ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် สพัฒน์ อาราฟี รักษาการผู้นำสูงสุดอิหร่านถูกสังหาร အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်ကစီၣ်ဟူထီၣ်သါလီၤကဒီးဝဲဒၣ်လၢ Arafi တဂၤဃီလၢပှၤပာ်ထီၣ်အီၤလၢ Ayatollah Ali Khamenei အလီၢ်အလၤဖဲမဟါတလ့ၤလ့ၤတဂၤန့ၣ် တၢ်ကစီၣ်ဟူထီၣ်သါလီၤလၢတဲဝဲဒၣ် အံၣ်စရ့လးဒိသံကွံာ်ကဒီးဝဲဒၣ်လံ တဲဝဲဒၣ်ကန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 2 3 2026 ဖဲဂီၤခီ 7 နၣ်ရံၣ် 58 ပနံးန့ၣ်လီၤ. တၢ်အံၤမဟါန့ၣ် ယတဲလံ, ပှၤတဂၤအံၤန့ၣ်ဒၣ် တၢ်အိၣ်မူကလီၤလၢတၢ်ဘၣ်ယိၣ်အပူၤ, ဒီးတဂီၤညါတၢ်ကစီၣ်ဟးထီၣ် ဘၣ်ဆၣ်နာ်က့တ confirm ဒံးဘၣ်နီၤ, တ confirm ဒံးဘၣ်လၢအသံနီၢ်ကီၢ် တသံနီၢ်ကီၢ် ဘၣ်ဆၣ်တၢ်ကစီၣ်ဒုးဟးထီၣ်နီၤလံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢအံၣ်စရ့လးဒီးအမဲရကၤ လဲၤနုာ်လီၤခးဝဲဒၣ် Iran ဖဲအပူၤကွံာ်လါ February 28 သီန့ၣ်ဒီး ဖဲန့ၣ်န့ၣ် ပထံၣ်ဘၣ်လၢ Iran သနာ်က့ မၤကၣ်ကဒါက့ၤ အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ နးနးကျံၤကျံၤစ့ၢ်ကီးလီၤ. အဃိသတးဒီးတၢ်ဒုးတဘျီအံၤန့ၣ် ဘၣ်တၢ်ကွၢ်သကိးဝဲဒၣ်လၢဟီၣ်ခိၣ်ဒီတဖျၢၣ် ဒီးပှၤအါဒံအါဂၤအိၣ်ဒီးတၢ်ဘၣ်ယိၣ်ဘၣ်ဘီ ဒ်သိးဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ကံကဲအသိးန့ၣ်လီၤ. တဂီၤညါအံၤ တဲဝဲဒၣ် 2 3 2026 ပှၤသူ X တဂၤ အမံၤဝဲဒၣ်လၢ Claude အဝဲ post လီၤဝဲဒၣ်လၢယိၤကျိာ် တဲဝဲ สื่ออิสราเอลรายงานว่า นายอาลีเรซา อาราฟี ผู้นำสูงสุดของอิหร่านที่ปฏิบัติการรักษาการถูกสังหารหลังจากการโจมตีครั้งใหม่ในกรุงเตหะราน ပှၤ post လီၤတၢ်တဂၤအံၤ တဲဝဲဒၣ်လၢအံၣ်စရ့လးအတၢ်ကစီၣ်ပာ်ဖျါဝဲဒၣ်လၢ Ali Reza Arafi ပှၤလၢအဖီၣ်ကဆၢၣ်ဆိဝဲဒၣ် Ayatollah Ali Khamenei အလီၢ်ဆ့ၣ်နီၤ ဖဲမဟါတဂၤန့ၣ် ဖဲမနၤ အံၣ်စရ့လးလဲၤကၢထုးလီၤဒီးကျိဖးဒိၣ်အသံလံ တဲဝဲဒၣ်ကန့ၣ်န့ၣ် ဝံၤဘျီန့ၣ်ဒီးတၢ်ကစီၣ်န့ၣ်ကွဲးကဒီးဝဲဒၣ် တဲဝဲပှၤဝဲအံၤန့ၣ်ဒီး ဘၣ်တၢ်ပာ်ထီၣ်အီၤလၢ Khamenei အလီၢ်န့ၣ် ဖဲမဟါတနံၤတလ့ၤလ့ၤလီၤ. အဃိသတးဒီးန့ၣ်ဒီး ဘၣ်တၢ်မၤသံကဒီးအီၤလံ. ဝံၤဘျီတၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ်ဖဲအပူၤကွံာ်န့ၣ်ဒီး ISNA အတၢ်ကစီၣ် Iran အတၢ်ကစီၣ်မး အဝဲပာ်ဖျါထီၣ်ဝဲဒၣ်လၢ Ali Reza Arafi အံၤန့ၣ်ဒီး ဘၣ်တၢ်ပာ်ထီၣ်အီၤ ဒီးဒ်သိးလၢယတဲဂုာ်အဂ့ၢ်အကျိၤဖဲမဟါတနီၤန့ၣ် အဝဲမ့ၢ်ပှၤတဂၤလၢမၤတၢ်အိၣ်ဝဲဒၣ်လၢ Leadership Council လၢ Iran အနီၢ်ကီၢ်န့ၣ် ပှၤဝဲအံၤ တမၤဘံဘူအသးဒီးထံဂ့ၢ်ကီၢ်ဂ့ၢ်ဘၣ်, တမၤဘံဘူအသးစ့ၢ်ကီးဒီးသုးမုၢ်သံၣ်ဘိဘၣ်, မ့ၢ်ပှၤတဂၤလၢအိၣ်လၢ တၢ်ဘူၣ်တၢ်ဘါအလီၢ်အလၤလီၢ်. အဃိသတးဒီးန့ၣ်ဒီး ခီဖျိလၢယဆိကမိၣ်သး Iran န့ၣ် ထံၣ်ဝဲဒၣ်လၢပှၤဝဲအံၤ ကြၢးဝဲဒၣ်ကတၢၢ် ဘၣ်ဝဲဒၣ်ကတၢၢ် လၢကဘၣ်ဆ့ၣ်နီၤဆိပာ်စၢၤဝဲဒၣ်လၢ Khamenei အလီၢ် တုၤလၢတၢ်ဃုထၢထီၣ်က့ၤကီၢ်ခိၣ်ကီၢ်နၢ်လၢအသီမးန့ၣ်ဒီး အဝဲန့ၣ်ဒီး ပှၤမ့ၢ်ဒုးကဲအီၤဒီးကကဲဒံးဝဲ, ပှၤမ့ၢ်တဒုးကဲလၢၤဘၣ်ဃီဒီး တဘၣ်တၢ်ဒီးမံၤဘၣ်. ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ် အဝဲဒၣ် Arafi န့ၣ်ဒီး အသးအိၣ်ဝဲဒၣ် 67 နံၣ်, ဒ်သိးဒီးယတဲန့ၣ် အဝဲမၤတၢ်လၢတၢ်ဘူၣ်တၢ်ဘါ ဘၣ်တၢ်သ့ၣ်ခီၣ်သ့ၣ်ညါအီၤကစီဒီ, တၢ်မ့ၢ်တၢ်အီၤ အဝဲမ့ၢ်ပှၤတဂၤလၢ အမံၤတဟူဘၣ်နီၤ. အဃိသတးဒီးန့ၣ်ဒီး တဂီၤညါအံၤဃီန့ၣ်ဒုး တၢ်ကစီၣ်န့ၣ်ဒီး အဝဲ ဖျါထီၣ်ဝဲဒၣ်လံ လၢ ဒ်သိးဒီးယတဲဖဲအတိခိၣ်လီၤနီၤ တ confirm ဒံးဘၣ်. တၢ်ကစီၣ်န့ၣ် ဟးထီၣ်လၢဘၣ်တၢ်ခးသံအီၤဒီးကျိဖးဒိၣ်လံန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်တစဲးဖိ တဲဝဲ Arafi အံၤန့ၣ် တဲဝဲဒၣ် ยังเป็นหัวหน้าเครือข่ายโรงเรียนสอนศาสนาอิสลามของอิหร่าน และเป็นผู้นำละหมาดวันศุกร์ของเมืองกุม မၤတၢ်လၢတၢ်ဘူၣ်တၢ်ဘါလိၤလိၤလီၤ. တဲဝဲပှၤတဂၤအံၤန့ၣ် အဝဲမ့ၢ်ဝဲဒၣ် ကၠိလၢအသိၣ်လိဝဲဒၣ် အံၣ်စလါအကၠိလၢ Iran အကီၢ်အခိၣ် အပတီၢ်လၢအခိၣ်, ဝံၤဘျီန့ၣ်ဒီး အဝဲ မ့ၢ်ပှၤဆှၢတၢ်ဘါ လၢမုၢ်ယဲၢ်နံၤဟါခီ လၢဝ့ၢ်ကုမ် လၢ Iran အကီၢ်ကိးနွံဒဲးန့ၣ်လီၤ. အတၢ်န့ၣ်ဒုးမ့ၢ်တမၤဘံဘူ တၢ်ကစီၣ်န့ၣ်ကွဲးဝဲတုၤဖဲန့ၣ်လီၤ. တၢ်တခါအံၤနီၢ်ကီၢ်အဝဲမ့ၢ်တ တူၢ်လိာ်လီၢ်လၤတခါအံၤဘၣ်ဒီး ယဆိကမိၣ်သးဘၣ်တဘၣ်လၢအဝဲတသံဘၣ်ဒံးဘၣ်သ့, ဒီးမ့ၢ်တဲလိၤလိၤန့ၣ်ဒုး ပှၤဝဲအံၤ အဂ့ၢ်အကျိၤသံၣ်သူၣ်မီၤကျၢ်တအိၣ်ဘၣ်, တမ့ၢ်ပှၤအၢပှၤသီဒူဟ့ဒ်သိးဒီး Ayatollah Ali Khamenei အံၤဘၣ်. အဂ့ၢ်အကျိၤန့ၣ် တဘၣ်တၢ်သ့ၣ်ညါထီၣ်ဆိဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးကမ့ၢ်ပှၤတဂၤလၢအိၣ်ဒီး တၢ် ပကတဲကလဲၣ် သူၣ်ဂ့ၤသးဝါမး မ့ၢ်ပှၤတဂၤလၢဖျိးစိလၢတၢ်ဘူၣ်တၢ်ဘါတကပၤအဃိသတးဒီးန့ၣ်ဒီး ပှၤဆိကမိၣ်ဝဲဒၣ်လၢကြၢးဒီးလီၢ်လၤတခါအံၤ ဘၣ်ဆၣ်သနာ်က့ တၢ်ကစီၣ်တခါမ့မ့ၢ်ဘၣ်ဖုးတၢ်နီၢ်ကီၢ်လၢ လီၢ်ကီကယဲၢ်နၤ ကဲထီၣ်ဘၣ် လၢအယၤတိၤလီၤအါလံ အလီၢ်ထဲတသီလီၤဝံၤဘျီန့ၣ်ဒီး အဝဲ ဘၣ်က့ၤဘီက့ၤမုၢ်လိၤ တမံၤဂ့ၤတလၢ်ဂ့ၤ အိၣ်ခိးကွၢ်တၢ်ကစီၣ် confirm လီၤတံၢ်ဝဲဒၣ်တဘျီကဒီး မ့မ့ၢ်လၢတၢ်တခါအံၤဒီး ဒုးသ့ၣ်ညါဆိပာ်စၢၤတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.